ဖဲလဲၣ်, တကံၤန့ၢ်ဝဲဘ့ၣ်လီၤ, သၢဘ့ၣ်ဧါ, မ့ၢ်ကကိး, လၢတကံၤ, ကဲမ့ၢ်ယဲ ပလဲၤလူလီၤ ပလဲၤမၤတကံၤဒီး အိၣ်ဖဲလဲၣ်, အပူၤမၤပူၤအိၣ်ဖဲလဲၣ်, ဃုဆိဧါ. ကဘၣ်နၢ်ပှ့ၤဧါ, ဃုစၢၤဝဲသး. လဲၤဒီး, ခိးခိးခိး ကွၢ်စၢ်ပၠးဒ် မ့ၢ်နီၢ်ကီၢ်ယၢ်, ဘိလီၤဒ် ကွၢ်ပၠးဒ်, ဘိလီၤထံအတကံၤထီၣ်လၢ ဝံၤ မ့ၢ်ဘၣ် တၢ်ပူၤဧါ, တၢ်အံၤဒီးကမၣ်လဲၤကၠီပာ်နၤသရၣ်ဒီး, မုၢ်လၢၤဘၣ်, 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 လဲၤဖဲလဲၣ်, လဲၤဖဲလဲၣ်, ဝဲ ဘိမနီၣ် ဘိမနီၣ်, ထီၣ်လံဧါ, ထီၣ်ဖးမုၢ်ချ့ဧါ, အိၣ်န့ၣ်အပူၤလဲၤထီၣ်ဖးဒိၣ်ကံဒီး, ထံၣ်လၢာ်လံ, ခိၣ်နူာ်တအိၣ်ဘၣ်ယဲ, အမ့ၢ်ဟဲထီၣ်ဖဲဖဲဒီး တူၢ်ထီၣ်ဖဲဖဲဒီး ဟဲထီၣ်ဝဲဒီး, ဖုသၣ်ဝဲအံၤကီးဘိ ထီၣ်လံဧါ, တၢ်န့ၣ်ခံဝီလံဒီး, ဘိလီၤ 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 ဘိလီၤ, ထီၣ်န့ၣ်, လံဧါ, လၢကိးဘျးဖးဒိၣ်ညါ, စ့အိၣ်ခိးခိး အိၣ်ဘၣ်အိၣ်ခိး, အိၣ် စးတကံၤ စးတကံၤဘၣ် စးတကံၤမ့ၢ်တဲ မ့ၢ်ဒီဒူၣ်လံမ့ၢ်က တၢ်ခါအံၤ, ဒီးမၤအူယၤလၢထးခိၣ်တစဲးဒီး မ့ၢ်တဲလၢၤဘၣ်, ဘၣ်သု, ဘၣ်ကီ, ယဟးဃုတကိးတဘၣ်လၢၤဘၣ်န့ၣ်, အံၤ, ဝဲဒၣ်လံၤပ့ၤမနီၣ်, ထံဆး တၢ်ဒိးဒီးစိဝဲတန့ၢ်သါ, ပာ်လၢကုၢ်ပူၤန့ၣ် အသကိးမ့ၤ အသကိးမ့ၤ, အမ့ၤ အမ့ၤ အမ့ၤ, ကွၢ်ပူၤကွၢ်ချၢ, အိၣ်ယိဘိ, အိၣ်ယိဘိ, အမ့ၤ အသကိးမ့ၤ, အသကိးမ့ၤလၢထံနုာ်ကျိကပၤ, ထံနုာ်ကျိလၢဒဲခီၣ်တၢ်အံၤ, လၢကမူလၢပၢ်, အဃိ, ထံလီၤအံၤ, တနံၤညါစ့ၢ်ကီးဟးဖးအါညါယဲနီၤ, လီၤဒူ, လၢသုသုန့ၣ်စ့ၢ်ကီးညါ ဘၣ်ဃဲ, ဘၣ်ဃဲ, ဘၣ်ဝံၤဘၣ်ဃဲ, အမ့ၢ်ထူ, ဖဲပှၤအီၣ်ခါနဘၣ်အီၣ်ယံၤ, ဝံၤမး, နမ့ၢ်ဒုးဘၣ်နဆိးက့သံလီၤ. မနုၤဘၣ်ဒီး ဘၣ်ဒီးဆိးက့ကသါသံဖျၢၣ်လီၤ. ဘၣ်လဲၤလီၤ တၢ်ဆဲးလီၤသးလံ, မ့ၢ်တၢ်မ့ၢ်ဘၣ်. ဘၣ်မ့ၢ်ဝံၤလံ ဘၣ်မ့ၢ်ဝံၤလံ, ပကဘံလီၤ ပကဘံလီၤ. ပကဒံလီၤ ပကဒံလီၤ, ကျဲသးလၢခံ ဒီပုၢ်ဒီဝဲၢ်. ညါဝဲဟးအါမး ဟးဒီဒူၣ်, မၤခုၣ်တဘိအါလိာ်ဒီးနၤလၢတဘိန့ၣ်.